ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ January ထီၣ် 16 သီ 2023 ဒီးပကမၤလိသကိးလံာ်လူၤကၣ်အဆၢဒိၣ် 16 အဆၢဖိ 1 ပၢၢ်လၢ 31 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲ နပၢနဆှၢ နဆိၣ်ဂ့ၤပှၤ နအိၣ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤ, နဟ့ၣ်ဘျုးဟ့ၣ်ဖှိၣ်ပှၤ တၢ်ဘျုးဒိၣ်မးလီၤ. ဒီးကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤသး ပကမၤလိကစၢ်ယွၤအကလုၢ်ကထါ, ကပာ်ဖှိၣ်ကစၢ်ယွၤအကလုၢ်ကထါ, ပကဒိၣ်ထီၣ်အါထီၣ်လၢကစၢ်ယွၤအကလုၢ်ကထါ တၢ်ဆိၣ်ဂ့ၤဆိၣ်ဝါအပူၤအဂီၢ်အဃိသတးဒီး ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, အိၣ်ဒီးပှၤတဂၤဘၣ်တဂၤ, ပှၤဟံၣ်ဖိဃီဖိ ဒုၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလီၢ်ကျဲ လဲၤက့ၤဖံးမၤတပူၤလၢ်လၢ် ကစၢ်ကွၢ်က့ၤပှၤ ဆှၢပှၤ ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 16 ဆၢဖိ 1 ပၢၢ်လၢ 31 အတၢ်ဂ့ၢ်မိၢ်ပှၢ်န့ၣ်လီၤ. လၢခဲခါကျိာ်ဝဲန့ၣ်စံးဝဲဒၣ် ပှၤကွၢ်ထွဲတၢ်ဖိတၢ်လံၤ လၢအသးဆးတဂၤဒီး အဝဲအံၤန့ၣ်န့ၣ် အဝဲအသးဆးလၢတၢ်တတီတလိၤတခီလီၤနီၤ. ဒီးခံခါတခါန့ၣ် ယ့ၣ်ၡူးအတၢ်ကတိၤ လီၤတိၢ်လီၤဆီတနီၤ, ဒီးသၢခါတခါန့ၣ် ပှၤထူးပှၤတီၤဒီးစလါစရူးအံၤန့ၣ်လီၤ. လၢ Harper Study Bible န့ၣ် အဝဲနီၤလီၤဝဲဒၣ်အတၢ်ဂ့ၢ်မိၢ်ပှၢ်ဒ်အမ့ၢ် Parables of the Unrighteous Stewards နီၤ, အခီပညီ ပှၤကွၢ်ထွဲတၢ်ဖိတၢ်လံၤလၢအတတီတလိၤတဂၤ အဆၢဖိ 1 ပၢၢ်လၢ 13. Jesus answers the Pharisees. ကစၢ်သးဘိယ့ၣ်ၡူးခရံာ်အတၢ်စံးဆၢက့ၤပှၤဖၤရံၤၡဲသ့ၣ်တဖၣ်, the rich man and Lazarus. ဒီးတၢ်တဖၣ်သၢခါတခါန့ၣ်အိၣ်ဒၣ် စီၤလါစရူး ပှၤထူးပှၤတီၤဒီးစီၤလါစရူးအဂ့ၢ်အံၤန့ၣ်လီၤ. ပဝဲလၢပမၤလိသကိးဝဲန့ၣ် ပမၤတၢ်ဂ့ၢ်မိၢ်ပှၢ်ဒ် တတီမၤမိၢ် ထူးတီၤအါ, အခီပညီ ပှၤကွၢ်ထွဲတၢ်လၢအတတီတလိၤတဂၤ, ဒီးယွၤအတၢ်မၤဒီးမၤမိၢ်အတၢ်မၤ, ဒီးထူးတီၤအါ, အခီပညီန့ၣ်န့ၣ် ကူၣ်သ့လၢတၢ်တတီတလိၤအပူၤဒီးထူးတီၤအါ, ဒီးပာ်ဖှိၣ်တုၤသံ ယွၤဘျုးဖျါအံၤန့ၣ်လီၤ. အခီပညီ ပှၤဖှီၣ်ဖိယာ်ဖိန့ၣ် အတၢ်မနုၤမးတအိၣ်, ဘၣ်ဆၣ်က့အီၤန့ၣ်ဒီး တုၤအသံန့ၣ်ဒီး အဝဲအံၤန့ၣ် ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဖျါလၢပှဲၤဒၣ်လၢအဂီၢ်လီၤ. အခီပညီ ပှၤတတီတလိၤဆၢန့ၣ် ကူၣ်တၢ်လၢတၢ်တတီတလိၤပူၤသ့ ဘၣ်ဆၣ်က့အိၣ်ဖျါ ဒ်အမ့ၢ်ပှၤထူးပှၤတီၤလၢဟီၣ်ခိၣ်ချၢ ဘၣ်ဆၣ်က့န့ၣ်ဒီး တုၤအသံအီၤန့ၣ်ဒီး အဝဲအံၤန့ၣ်န့ၣ် တၢ်အၢတၢ်သီသ့ၣ်တဖၣ် တၢ်စံၣ်ညီၣ်ပိာ်ထွဲထီၣ်အခံန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 10 လီၤ. အဆၢဖိ 10 န့ၣ်စံးဝဲဒၣ် ပှၤလၢ တၢ်ကလုၢ်ထူန့ၣ်ဒီး ပှၤလၢအမၤတီလၢတၢ်အစှၤကတၢၢ်န့ၣ် ကမၤတီစ့ၢ်ကီးဝဲလၢတၢ်အါလီၤ. ဒီးပှၤလၢအမၤတတီဘၣ်လၢအစှၤကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါလီၤ. အဃိသတးန့ၣ် ကစၢ်ယွၤပာ်ဒံးဃာ်န့ၢ်တၢ်လၢပှၤ တၢ်အဆံးကတၢၢ် 1 တၤလၢ်, 2 တၤလၢ်, 5 တၤလၢ်, နမ့ၢ်မၤတီလၢအခီပညီတၢ်အစှၤကတၢၢ်န့ၣ် ဒီးတၢ်အါကတၢၢ်စ့ၢ်ကီး နကမၤတီလီၤ. တၢ်အစှၤကတၢၢ်န့ၣ် နမၤမ့ၢ်တတီအဃိသတးဒီး တၢ်အါစ့ၢ်ကီးန့ၣ် နမၤတတီဘၣ်အံၤန့ၣ်လီၤ. အဃိသတးဒီး အဝဲအံၤန့ၣ်မ့ၢ်တၢ်ကလုၢ်ထူလၢပဂီၢ်လီၤ. ပကအိၣ်မူလၢတၢ်တီတၢ်လိၤ လၢတၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ဃံးတၢ်စ့ၤ ဘၣ်ဆၣ်က့န့ၣ်ဒီး ပကအိၣ်မူလၢ ပှၤလၢအတၢ်အါယၢၤန့ၣ်ဒီး မ့ၢ်တတီလၢတၢ်အဆံးအဃိ တၢ်အါစ့ၢ်ကီးန့ၣ် တတီဘၣ်. အိၣ်လၢစီၤပၤအလီၢ်, အိၣ်လၢဘီမုၢ်အလီၢ်, အိၣ်လၢပှၤထူးပှၤတီၤအလီၢ်, အိၣ်လၢကျိၣ်စ့အါအလီၢ် ဘၣ်ဆၣ်က့န့ၣ်ဒီး မၤဒံးဒၣ်တၢ်လၢတၢ်လီတၢ်ဝ့ၤ တၢ်ကဘျံးကဘျၣ်သ့ၣ်တဖၣ်အပူၤအံၤန့ၣ် အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် မ့ၢ်ဖဲအဆၢဖိ 9 န့ၣ်စံးဝဲဒၣ်, အဆၢဖိ 9 န့ၣ် ယအဲၣ်ဒိးပာ်ဖျါဒ်အမ့ၢ်တၢ်ကတိၤလၢညါလီၤနီၤ. ဒီးယစံးဘၣ်သု စုလီၢ်တတီခီၣ်ခိၣ်တလိၤဘၣ်န့ၣ် ဒုးကဲထီၣ်အီၤလၢသုတံၤသကိးဒီး, တၢ်လၢစုလီၢ်တတီခီၣ်ခိၣ်တလိၤန့ၣ်ဒီး ပတဘၣ်ချုးပတဘၣ်မၤဘၣ်န့ၣ်, ဘၣ်ဆၣ်က့လံာ်စီဆှံတတီၤန့ၣ်တဲဒၣ်လၢ ဒုးကဲထီၣ်လၢသုတံၤသကိး, ဒုးကဲထီၣ်လၢသုတံၤသကိး ဒ်သိးတုၤအလၢာ်ကွံာ်ဒီး, အခီပညီန့ၣ်န့ၣ် နကဘၣ်သူကွံာ်အီၤတုၤအလၢာ် နဘၣ်ဟ့ၣ်ဘျုးဟ့ၣ်ဖှိၣ်တၢ်န့ၣ်လီၤ. အဝဲသ့ၣ်ကတူၢ်လိာ်သုဆူဟံၣ်လီၤထူလီၤယိာ်တဖၣ်အပူၤတက့ၢ်. အခီပညီန့ၣ်န့ၣ် တၢ်လၢစုလီၢ်တတီခီၣ်ခိၣ်တလိၤဆၢန့ၣ်န့ၣ် အခီပညီန့ၣ်န့ၣ် အဝဲအံၤန့ၣ် မုၢ်မဆါတနံၤအံၤ ကျိၣ်စ့ဧိၤဆၢန့ၣ်န့ၣ် နဲနဘၣ်မၤတကနၣ်တၢ်လၢအဂံၢ်လၢဘါန့ၣ် ကျိၣ်စ့ယါန့ၣ်န့ၣ် အိၣ်ဒၣ် စးခိဖိတကဘျံးဖိလီၤ. စးခိဖိတကဘျံးဖိန့ၣ် ပှၤမၤလီၤ ပှၤနဲၣ်လီၤလၢဝၤစံာ်အီၤ, ဒီးပှၤထီလီၤတဘျီဃီဒီး ပှၤမၤလီၤ အခီပညီ ယဲၢ်ကထိ တကထိ ဒီး 20 ပီၢ် တကလး ခဲအံၤပတုၤလၢတကလး နဘၣ်မၤတၢ်သ့တနံၤကျၢၤ နမၤန့ၢ်စးခိဖိတဘ့ၣ်, စးခိဖိတဘ့ၣ်န့ၣ် နမ့ၢ်လဲၤပှ့ၤအီၤဒၣ်ဒီး အခီပညီ ပှၤ ခေါင်းပုံဖြတ် နၤယဲအိၣ်ဒံးအီၤ အခီပညီန့ၣ်န့ၣ် တၢ်အိၣ်အကလုာ်ကလုာ်မျိုးမျိုးလၢဟီၣ်ခိၣ်ချၢ မ့တမ့ၢ်လၢတၢ်အဲၣ်တၢ်ကွံ တၢ်ဟ့ၣ်လီၤသး တၢ်ညိကွံာ်သးန့ၣ် အိၣ်ဒၣ်ထဲဒၣ် အခီပညီန့ၣ် တၢ်တတီတလိၤလီၤ. ကညါခီဖုစှၤဒိၣ်ဆံးမီၣ်တဲဒၣ် ဒီးအဝဲသ့ၣ်ထုးထီၣ်တၢ်ဖိတၢ်လံၤတခါဒီး အဝဲတဲဒၣ်သိၣ်လိပှၤဒီးတဲ ဟဲကနၤ ပှ့ၤ ပှ့ၤ ခဲကလၢာ်လီၤနၤဧၢဒီး ဖုစှၤဒိၣ်ဆံးမီၣ်တဲဒၣ် ဘၣ်ဆၣ်မ့ၢ်တၢ်ဝဲန့ၣ်အိၣ်ဒံးအါကံတလၢာ်ဒံး ဒ်သိးပှၤကဲပှ့ၤအဂီၢ် နဆါတၢ် နထုးလီၤနတၢ်ဖိတၢ်လံၤ အဝဲဖုသရၣ်ဆံးမီၣ် အဝဲသိၣ်လိပှၤဒီး အဝဲတဲဝဲဒ်န့ၣ် အဃိသတးန့ၣ်န့ၣ်ဒီး ပကွၢ်က့ၤဒီးတၢ်ခဲလၢာ် စုလီၢ်တတီခီၣ်ခိၣ်တလိၤ နဖံးအီၣ်မၤအီၣ်စၢ်ဒီး အခီပညီနအဲၣ်ဒိးနတၢ်အါထီၣ် နဘၣ်ဘျုးဘၣ်ဖှိၣ်အါထီၣ် တဘျီဃီန့ၣ် ဟဲလၢတၢ်သူၣ်လီသးကွံယဲၢ်န့ၣ်နီၤ အဲၣ်ဒိးမၤဒိၣ်ထီၣ်နဖီ နသံၣ်နဖီ နနီၢ်နီၢ်ဒ်ဒီးမ့ၢ်အီၤလီၤ. အဲၣ်ဒိးဟ့ၣ်မၤဘူၣ်မၤတီၢ်ကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ်နီၤ အဝဲနမၤဘျုးမၤဖှိၣ်စၢ် မ့ၢ်ကျဲလၢအဘၣ်မး မ့တမ့ၢ်ကျဲလၢအဘၣ်ဒီး အခီပညီန့ၣ်ဆူ အခီပညီန့ၣ်န့ၣ် တၢ်အါထီၣ်ဂီၢ်ထီၣ် လၢယွၤလၢအကဆိၣ်ဂ့ၤနၤအကျိၤအကျဲမး မ့မ့ၢ်ဒၣ်လၢ နတၢ်ဘၣ်ဘျုးဘၣ်ဖှိၣ်အဂီၢ် နမၤဘူၣ်မၤတီၢ်တၢ်ဒ်ဒီး အဝဲအကျဲတလိၤအီၤ လၢတၢ်န့ၣ်အဃိသတး အဝဲ လံာ်လူၤကၣ်န့ၣ်တဲဒၣ်လၢ တၢ်လၢစုလီၢ်တတီခီၣ်ခိၣ်တလိၤန့ၣ် ဒုးကဲထီၣ်လၢသုတံၤသုသကိး ဘၣ်ချုးအီၤလီၤ, ဘၣ်မၤအီၤလီၤ. ဒီးဘၣ်မၤစၢ်တၢ်တမ့ၢ်လၢပဂီၢ်, ဒီးဒ်သိးတုၤအလၢာ်ကွံာ်ဒီး အဝဲအလၢာ်ကွံာ်ဝဲန့ၣ်အိၣ်ဒၣ် နကဘၣ်ဟ့ၣ်သးကညီၤ ဟ့ၣ်ဘျုးဟ့ၣ်ဖှိၣ်တၢ်လီၤ. အဝဲသ့ၣ်ကတူၢ်လိာ်သုဆူဟံၣ်လီၤထူလီၤယိာ်တဖၣ်အပူၤန့ၣ်တက့ၢ်. အဝဲန့ၣ် တၢ်လၢနဟ့ၣ်သးကညီၤ နမၤဂ့ၤ နမၤဘျုးတၢ် လၢတၢ်တတီတလိၤလၢနအိၣ်မူ နခံခူၣ်လီၤသးအပူၤစ့ၢ်ကီးန့ၣ်ဒီး အဝဲန့ၣ်တၢ်ဘျုးတၢ်ဖှိၣ်ကအိၣ်ဖျါထီၣ်က့ၤဝဲဒၣ်အံၤန့ၣ်လီၤ. အဝဲတၢ်ကတိၤလၢညါလီၤ. အဃိသတးန့ၣ်န့ၣ်ဒီး နဘၣ် invest လီၤ. နဘၣ် invest လီၤ တၢ်လၢနဒိးန့ၢ်ဘၣ်လၢဟီၣ်ခိၣ်ချၢ နသ့ၣ်ညါလီၤ. တၢ်ဝဲဆၢန့ၣ်ဒီး နလဲၤမၤတၢ်လၢ နမၤတၢ်လၢကီၢ်ပယီၤညါပူၤန့ၣ် ဒီတနံၤညါန့ၣ် နကမၤန့ၢ်တကလးဘျဲၣ်, နလဲၤမၤတၢ်လၢကီၢ်အမဲရကၤတနၣ်ရံၣ်န့ၣ်န့ၣ် နမၤန့ၢ်ယဲၢ် dollar, နမၤတနၣ်ရံၣ်န့ၣ် အဝဲကၢကီၢ် အလုၢ်အပှ့ၤဒိၣ်အါန့ၢ်ဒံး နမၤတၢ်လၢ တၢ်ဝဲဆၢန့ၣ်န့ၣ် ပှၤဟီၣ်ခိၣ်ဖိဆၢအတၢ်တတီတလိၤဆၢန့ၣ် အိၣ်ဖျါထီၣ်ဒၣ် ထံကီၢ်တဘ့ၣ်ဒီးတဘ့ၣ် အဝဲအ standard ဆၢန့ၣ် အ standard လၢအဝဲသ့ၣ်အတၢ်ဂဲၤလိာ်အတၢ်ကျဲးစၢး, ဒီးနမ့ၢ်ထိၣ်ကွၢ်က့ၤအီၤန့ၣ်ဒီး အဝဲဆၢန့ၣ်န့ၣ် တၢ်အိၣ်ဖျါလၢတၢ်တီတၢ်လိၤတၢ်တတီတလိၤဆၢန့ၣ် တၢ်ကျဲးစၢး တၢ်တကျဲးစၢး အဝဲန့ၣ် နဘၣ် invest လီၤတုၤအလၢာ်, ဒီးဟ့ၣ်မၤဂ့ၤမၤဘျုး, ဒီးတဘၣ်သးလီတၢ်တဂ့ၤ, ဒီးအဝဲဆၢန့ၣ် တၢ်ဝဲမ့ၢ်ဒၣ်နပာ်ဖှိၣ်တၢ်လၢမူခိၣ်ဒီးကဟ့ၣ်ဘျုးဟ့ၣ်ဖှိၣ်က့ၤနၤ လၢတၢ်လီၤထူလီၤယိာ်အဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် စုလီၢ်တတီမၤတတီ စိၤအံၤအဖိ ကူၣ်သ့လီၤ. အခီပညီန့ၣ် စိၤဝဲအံၤအဖိဆၢန့ၣ်န့ၣ် စုလီၢ်တတီမၤတတီ အဝဲန့ၣ်ဘၣ်ကွၢ်ထွဲတၢ်စုလီၢ်ခီၣ်ခိၣ်, ဒီးအဝဲဒၣ်တၢ်စုလီၢ်ခီၣ်ခိၣ်အဖီခိၣ်န့ၣ်ဒီး အဝဲဒၣ်အီၣ်တတီတလိၤဝဲလီၤ. အီၣ်တတီတလိၤဒီး အခီပညီန့ၣ်န့ၣ် ပှၤသ့ၣ်ညါန့ၢ်အီၤဒီး အဝဲဒၣ်မၤတတီတလိၤကဒီးတၢ်လီၤ. အဃိသတးန့ၣ် စုလီၢ်တတီ မၤတတီၤ စိၤအံၤအဖိကူာ်သ့လီၤ. ပှၤထူးပှၤတီၤတဖၣ်စံးဝဲ, ပှၤထူးပှၤတီၤတဖၣ်စံးဝဲ, ပှၤထူးပှၤတီၤမၤစၢၤပှၤဖှီၣ်ဖိလၢအအံးတဃာ်, အဝဲန့ၣ်လၢ Barclay Commentary န့ၣ်တဲဒၣ်လၢ တၢ်လၢပှၤထူးပှၤတီၤယဲန့ၣ် မၤစၢၤပှၤဖှီၣ်ဖိယာ်ဖိလၢအံးတဃာ်အံၤ မၤဂ့ၤမၤဘျုးဝဲ ဒီးပှၤဖှီၣ်ဖိယာ်ဖိန့ၣ် မၤစၢၤက့ၤပှၤထူးပှၤတီၤလၢခဲကိာ်တဃာ်လီၤ. အခီပညီန့ၣ် နဘၣ်ဘျုးဘၣ်ဖှိၣ်လၢအံးတဃာ်န့ၣ် တမ့ၢ်လၢနဂီၢ်ဘၣ်. နမၤဂ့ၤမၤဘျုးပှၤဖှီၣ်ဖိယာ်ဖိ အခဲအံၤန့ၣ်ဒီး ပှၤလၢဘၣ်ကီဘၣ်ခဲန့ၣ် ပှၤလၢ အဝဲန့ၣ်ပှၤဖှီၣ်ဖိယာ်ဖိယဲန့ၣ်ဒီး ကမၤဂ့ၤမၤဘျုးက့ၤနၤ လၢခဲကိာ်တဃာ်အံၤန့ၣ်လီၤ. ပှၤဖှီၣ်ဖိမုၣ်ကမဲဒီးဖိသၣ်တဖၣ်အံၤ မ့ၢ်ဝဲသိၣ်ဖီ လၢအကလုၢ်အီၣ်ပှၤထီဘိအံၤန့ၣ်လီၤ. အခီပညီန့ၣ် တၢ်လၢအကလုၢ်အီၣ်ပှၤတဘိယူၢ်ဃီန့ၣ် တမ့ၢ်ပသိၣ်ပဖီဒၣ်ပှဲၤလၢပဘှီထီၣ်ဒီးပပာ်ဖှိၣ်အဝဲတၢ်အီၣ်တၢ်အီဘၣ်. ဒီးအဝဲန့ၣ်န့ၣ် တၢ်ပသိၣ်ပဖီလၢအကလုၢ်အီၣ်ပှၤတဘိယူၢ်ဃီန့ၣ် မ့ၢ်ဒၣ်ပှၤဖှီၣ်ဖိယာ်ဖိ ပှၤမုၣ်ကမဲ ဒီးဖိဒံဖိသၣ် မၤစၢၤလီၤက့ၤအသးတသ့စဲန့ၣ် အဝဲန့ၣ် နမ့ၢ်လုၢ်အီၣ်လုၢ်အီန့ၣ် အဝဲကမ့ၢ်နသိၣ်နဖီ, ကမ့ၢ်နသိၣ်နဖီလၢကလုၢ်အီၣ်လုၢ်အီက့ၤနၤ တဘိယူၢ်ဃီအံၤန့ၣ်လီၤ. တၢ်မၤလိတၢန့ၣ် အဝဲအဆၢဖိ အဆၢဒိၣ် 16 အဆၢဖိ 1 ပတုၤလၢ 8 န့ၣ်လီၤ. ဒီးစံးဘၣ်စ့ၢ်ကီးအပျဲၢ်အဘီၣ်မတၤတဂၤအထူးအတီၤ, အိၣ်ဒီးအပှၤကွၢ်တၢ်ဖိတၢ်လံၤတဂၤ, ဒီးပှၤဆိၣ်အီၤလၢအမၤဂီၤအစုလီၢ်ခီၣ်ခိၣ်အဂ့ၢ်လီၤ. အခီပညီပှၤဝဲန့ၣ်န့ၣ် မၤလၢာ်ကလီကွံာ် အစုလီၢ်ခီၣ်ခိၣ် ပှၤဆိၣ်ပှၤထူးပှၤတီၤန့ၣ်, ဒီးကိးက့ၤအီၤဒီးစံးဘၣ်အီၤ, ယနၢ်ဟူလၢနဂ့ၢ်နပီၢ်အံၤ မ့ၢ်မနုၤတမံၤလဲၣ်. ဟ့ၣ်လီၤနတၢ်ကွၢ်တၢ်ဖိတၢ်လံၤအလံာ်တက့ၢ်. အဂ့ၢ်ဒ်အံၤ, နကဲပှၤကွၢ်တၢ်ဖိတၢ်သ့လၢၤဘၣ်. ဒီးပှၤကွၢ်တၢ်ဖိတၢ်လံၤစံးလီၤအသး, ယကမၤဒ်လဲၣ်. အဂ့ၢ်ဒ်အံၤ, ယကစၢ်န့ၣ် သးကမၤလီၤတဲာ်ကွံာ်ယမံၤလၢပှၤကွၢ်တၢ်ဖိတၢ်လံၤလီၤ. ယခုၣ်တၢ်တကဲဘၣ်, ယဃ့အီၣ်တၢ်အီၣ်ယမဲာ်ဆှး, တုၤတၢ်ဟီထီၣ်ကွံာ်ယၤလၢပှၤကွၢ်တၢ်ဖိတၢ်လံၤဒီး ဒ်သိးပှၤကတူၢ်လိာ်ယၤလၢအဟံၣ်ပူၤဒီး ယကမၤဒ်လဲၣ်ဒ်လဲၣ်ယသ့ၣ်ညါလီၤ. ဒီးကိးပှၤလၢအကမၤအိၣ်ဒီးအကစၢ်တဂၤဘၣ်တဂၤ တဂၤဘၣ်တဂၤဒီးစံးဝဲ, အခီၣ်ထံးတဂၤနကမၤ လၢနဘၣ်လိးက့ၤနကစၢ်န့ၣ် မ့ၢ်အိၣ်ဆံးဒိၣ်လဲၣ်. အဝဲဒၣ်ဒီးစံးဝဲဒၣ်, သိ ဘၤသၣ် 100 လီၤ. ဒီးစံးဝဲဒၣ်, ဟံးန့ၢ်နလံာ်, ဒီးဆ့ၣ်နီၤကွဲး 50 တက့ၢ်. တုၤတစုစံးဘၣ်ကဒီးအဂၤတဂၤ, နကမၤဆံးဒိၣ်လဲၣ်. ဒီးစံးဝဲဒၣ်, ဘုအကိၣ် 100 လီၤ. ဒီးစံးဘၣ်အီၤ, ဟံးန့ၢ်နလံာ်, ဒီးကွဲး 80 တက့ၢ်. ဒီးအကစၢ်စံးပတြၢၤပှၤကွၢ်တၢ်ဖိတၢ်လံၤလၢအတီတလိၤဘၣ်တဂၤလီၤ. အဂ့ၢ်ဒ်အံၤ, မ့ၢ်အမၤတၢ်လၢအတၢ်ကူၣ်တၢ်ဆးလီၤ. အဂ့ၢ်ဒ်အံၤ, အံၤတဃာ်အဖိခွါလၢတစိၤဒၣ်ဝဲန့ၣ် ကူၣ်ဘၣ်ကူၣ်သ့ဒိၣ်န့ၢ်တၢ်ကပီၤအဖိခွါတက့ၢ်လီၤ. အခီပညီန့ၣ် အဝဲန့ၣ် written documents, written documents န့ၣ်ဒီး အဝဲဒၣ်ကွဲးလီၤလဲလိာ်က့ၤအီၤ မုၢ်မဆါတနံၤညါအံၤ written document နိုင်ငံတော် အခြေခံဥပဒေ ယဲန့ၣ်န့ၣ် ပှၤလီတၢ်ဖိယဲန့ၣ် ဖဲအဲၣ်ဒိးကွဲးဒီးကွဲး ဒ်န့ၣ်စ့ၢ်ကီးယဲန့ၣ် နမ့ၢ်ကဲပဒိၣ်ဒီး နကွဲးနတၢ်သိၣ်တၢ်သီ နထံကီၢ် အခြေခံဥပဒေ အ policy မနုၤမတၤယဲန့ၣ် လၢညါခီန့ၣ် ပှၤတဲဒၣ်လၢ ပြည်ပအားကိုး ပစိမ်ယိ ဒီးဖဲန့ၣ်ခံဂၤစၢ်ယတဲလီၤ ပြည်ပအားကိုး ပဂျဲရိ အဝဲဒၣ်ပှၤတဲပှၤကဖီၣ်နၤ, ပှၤတဖီၣ်ယၤအီၤ ဒီးအခဲပတုၤ အခဲအံၤန့ၣ်အိၣ်ဒၣ်ထဲ ပြည်ပအားကိုး ယဲလီၤ ပြည်တွင်း ယဲန့ၣ်န့ၣ် ဒုးလီၤယၤလီၤသးတကတၢၢ်နီတဘျီလၢၤ. အဃိသတးန့ၣ်န့ၣ်ဒီး တၢ်တတီတလိၤ တုၤအိၣ်ထီၣ်န့ၣ်ဒီး အခီပညီန့ၣ်န့ၣ် တၢ်ခံၣ်ခူၣ်လီၤအသး, တၢ်ကွဲးနီၣ်ကွဲးဃါလၢအတတီတလိၤသ့ၣ်တဖၣ်, အခီပညီန့ၣ် ပမ့ၢ်ရှၢၣ်ကၠိဆဲန့ၣ် ဘၣ်တၢ်သ့ဒံးဃာ်အီၤ, တၢ်ဝဲဆဲန့ၣ် အိၣ်ဒၣ်မိၢ်ပၢ်ဖံဖုဆဲန့ၣ် ပသူၣ်ထီၣ်လၢ အခီပညီန့ၣ် ပကျိၣ်ပစ့ ဒီး mission န့ၣ် ဟဲမၤန့ၢ်ပှၤဒီး အခီပညီန့ၣ် နဲၣ်လိပှၤကျဲဒီး ပမၤလီၤ. ဘၣ်ဆၣ်က့အီၤန့ၣ်န့ၣ်ဒီး ဘၣ်တၢ်မၤနၢၤမၤကျံၤ ဆီၣ်ဘံၣ်ဆီၣ်ဘၢတၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်တတီတလိၤအ document လီၤ. လၢအကွဲးတံာ်ဃာ်အသး ဒီးပှၤဟ့ၣ်က့ၤ private school ဒီးဟ့ၣ်က့ၤပှၤအီၤတမ့ၢ်အီၤ. အဃိသတးန့ၣ်ဒီး တၢ်တတီတလိၤအတၢ်ကွဲးနီၣ်ကွဲးဃါလဲလိာ်ကဒံကဒါသ့ၣ်တဖၣ် အဝဲအံၤန့ၣ်န့ၣ်ဒီး အိၣ်ဝဲဒၣ်အဃိသတးန့ၣ်ဒီး တၢ်တမုာ်တလၤ လၢထံတဘ့ၣ်ကီၢ်တဘ့ၣ်အပူၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တတီမၤမိၢ်စၢ်ခံဂၤ, စံၣ်တီသိၣ်တီမၤဒီးဝၤ, အခီပညီန့ၣ်န့ၣ် တတီမၤမိၢ်, အခီပညီပှၤလၢအမၤတၢ်စုလီၢ်တတီခီၣ်ခိၣ်တလိၤဆဲန့ၣ်နီၤ, ကစၢ်ခံဂၤအတၢ်မၤ, မၤမိၢ်အတၢ်မၤဒီးယွၤအတၢ်မၤ နမၤတသ့ဘၣ်. အဃိသတး နပာ်တီပာ်လိၤနသး နအဲၣ်စ့ဒီးနပာ်တီပာ်လိၤနသး တသ့စ့ၢ်ကီးဘၣ်. ဝံတၢ်သိၣ်တၢ်သီဆဲ နလဲၤကပာ်ကွံာ်ဝဲဒီးတသ့အီၤဘၣ်နီၤ. အဃိသတး နကအိၣ်ဒီးပာ်မၤနမါစ့ၢ်ကီးန့ၣ် တဂ့ၤဘၣ်. အဃိသတးန့ၣ် တတီမၤမိၢ်စၢ်ခံဂၤ, စံၣ်တီသိၣ်တီ မၤဒီးဝၤ, နဘၣ်အိၣ်မူဒ် မၤဒီးဝၤဒ်တၢ်သိၣ်တၢ်သီအသိး မၤတဂၤဝၤတဂၤန့ၣ်နီၤ. အဝဲမ့ၢ်ဖဲအဆၢဖိ 9 ပၢၢ်လၢ 17 လီၤ. အဆၢဖိ 9 ပၢၢ်လၢ 17 န့ၣ် စံးဝဲဒၣ်, အဆၢဖိ 9 န့ၣ် ဖးဝံၤန့ၣ်နီၤ, ဒီးစံးဘၣ်သု, စုလီၢ်တတီခီၣ်ခိၣ်တလိၤဘၣ်န့ၣ် ဒုးကဲထီၣ်လၢသုတံၤသုသကိး ဒ်သိးတုၤအလၢာ်ကွံာ်ဒီး အဝဲသ့ၣ်ကတူၢ်လိာ်သုဆူဟံၣ်လီၤထူလီၤယိာ်တဖၣ်အပူၤတက့ၢ်. အဝဲအံၤန့ၣ် မ့ၢ်ဝဲဒၣ် ပှၤတီပှၤလိၤအတၢ်ကူၣ်ဘၣ်ကူၣ်သ့လီၤ. ပှၤတီပှၤလိၤတမၤလၢာ်အဆၢကတီၢ်လၢတၢ်ထူးတၢ်တီၤ, တၢ်ထူးတၢ်တီၤမ့ၢ်အိၣ်ဒီး မၤဘျုးမၤစၢၤပှၤမး. ပှၤလၢအမၤတီလၢတၢ်အစှၤကတၢၢ်န့ၣ် ကမၤတီစ့ၢ်ကီးလၢတၢ်အါလီၤ. ဒီးပှၤလၢအမၤတတီဘၣ်လၢတၢ်အစှၤကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါလီၤ. မၤသးဒ်န့ၣ်ဒီး လၢတၢ်စုလီၢ်တတီဘၣ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကအးလီၤသုလၢတၢ်စုလီၢ်အနီၢ်နီၢ်တဂၤလဲၣ်. ပှၤလၢ ပှၤဂၤအတၢ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကဟ့ၣ်သုလၢသုတၢ်ဒၣ်သုဝဲတဂၤလဲၣ်. တၢ်လၢအခ့အပှၤအံၤ ကစၢ်ခံဂၤအတၢ်မၤန့ၣ် မၤတပှဲၤဘၣ်နီတဂၤဘၣ်. ကသးဟ့ဝဲတဂၤဒီးကအဲၣ်ဝဲတဂၤလီၤ. မ့တမ့ၢ်ဘၣ်ဒီး ကသန့ၤအသးတဂၤဒီး တယူးတယီၣ်ဘၣ်တဂၤလီၤ. ယွၤအတၢ်မၤဒီးမၤမိၢ်အတၢ်မၤန့ၣ် သုမၤတသ့ဘၣ်. အဃိသတးန့ၣ်ဒီး ကစၢ်ခံဂၤအတၢ်မၤန့ၣ် ပမၤတသ့ဘၣ်. အဃိဒီးတၢ်လၢအစှၤန့ၣ် နမ့ၢ်တတီစ့ၢ်ကီးန့ၣ် တၢ်လၢအအါန့ၣ် နတီတသ့စ့ၢ်ကီးဘၣ်. ပှၤတအးလီၤနၤတၢ်ဖိတၢ်လံၤနီတဂၤဘၣ်န့ၣ်လီၤ. အဆၢဖိ 14 န့ၣ်, ဒီးပှၤဖၤရံၤၡဲလၢအဲၣ်စ့တဖၣ်န့ၣ် နၢ်ဟူစ့ၢ်ကီးတၢ်တဖၣ်န့ၣ် ခဲလၢာ်ဒီးဒုၣ်ဒွဲၣ်အီၤလီၤ. ဒီးအဝဲဒၣ်စံးဘၣ်အီၤ, သုဝဲသ့ၣ်အံၤ သုမ့ၢ်ပှၤလၢအပာ်တီပာ်လိၤအသးလၢပှၤကညီအမဲာ်ညါလီၤ. ဘၣ်ဆၣ်ဒီးယွၤသ့ၣ်ညါသုသးလီၤ. အဂ့ၢ်ဒ်အံၤ, တၢ်လၢပှၤကညီပာ်လၢတၢ်သးကွံန့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. တၢ်သိၣ်တၢ်သီ ဒီးဝံသ့ၣ်တဖၣ်အိၣ်ဝဲတုၤလီၤလၢစီၤယိၤဟၣ်လီၤ. လၢန့ၣ်အလီၢ်ခံဒီး တၢ်စံၣ်တဲၤတဲလီၤယွၤအဘီအမုၢ်တၢ်သးခုကစီၣ်ဒီးပှၤနုာ်လီၤဆူအဝဲအပူၤကိးဂၤဒဲးလီၤ. အခီပညီ တၢ်သိၣ်တၢ်သီန့ၣ်န့ၣ် ဆှၢပှၤပၢၢ်တုၤဒၣ်လၢပကစၢ်သးဘိယ့ၣ်ၡူးခရံာ် လၢတၢ်စီၤယိၤဟၣ်အကတီၢ်လီၤ. လၢခံအကတီၢ်န့ၣ် ဘၣ်တၢ်ဆှၢပှၤလၢတၢ်သးခုကစီၣ် ယွၤအဘီအမုၢ်တၢ်သးခုကစီၣ်လီၤ. ဒီးဟီၣ်ခိၣ်ဒီးမူခိၣ်မ့ၢ်ဒံကွံာ်ဒံဖျိးကွံာ်ညီန့ၣ်, ဒီးဟီၣ်ခိၣ်ဒီးမူခိၣ်ဒံမုၢ်ဒံဖျိးကွံာ်ညီန့ၣ် လံာ်တၢ်သိၣ်တၢ်သီအဖျၢၣ်တနၢၣ်ဖိ ဟးဂီၤဝဲန့ၣ်တက့ၢ်လီၤ. အခီပညီန့ၣ် လံာ်တၢ်သိၣ်တၢ်သီန့ၣ် ကအိၣ်ဂၢၢ်စၢၤအဖျၢၣ်ဖိတမူခိၣ်မ့ၢ်ဒံကွံာ်စ့ၢ် လံာ်တၢ်သိၣ်တၢ်သီအနၢၣ်ဖိတနၢၣ်န့ၣ် ဟးဂီၤဝဲတသ့ဘၣ်အံၤန့ၣ်လီၤ. ဖဲဒၣ်ပှၤလၢအပာ်မၤကွံာ်အမါဒီးအိၣ်ဃုာ်ဒီးပှၤတဂၤ, ပှၤအဂၤတဂၤလၢ်လၢ်န့ၣ် အမါန့ၣ် ကမ့ၢ်အဲၣ်ဘၢမါလီၤ. ဖဲဒၣ်ပှၤလၢအအိၣ်ဃုာ်ဒီးပှၤလၢအဝၤပာ်မၤအီၤတဂၤလၢ်လၢ်န့ၣ် မ့ၢ်အမၤကမၣ်ပှၤအမါလီၤ. အဃိသတးန့ၣ်န့ၣ်ဒီး သုတအိၣ်ဒီးကစၢ်ခံဂၤအတၢ်မၤတဂ့ၤ, သုတအိၣ်ဒီးတၢ်အဲၣ်ကျိၣ်အဲၣ်စ့တဂ့ၤ, ကအိၣ်မူလၢတၢ်တီတၢ်လိၤ, ဒီးဝံတၢ်သိၣ်တၢ်သီယဲန့ၣ် ဆှၢပှၤပၢၢ်တုၤဒၣ်လၢဒၣ်အခီပညီန့ၣ်န့ၣ် ဘျၢတၢ်စီၤယိၤဟၣ်တၢ်သးခုကစီၣ်အကတီၢ်လီၤ. ဆူအံၤအီၤန့ၣ်ဒီး အိၣ်မူလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် ထုးထီ မ့ၢ်ဂီၤတၢၢ်နးဖီၣ်, တၢ်ထူးတၢ်တီၤန့ၣ်န့ၣ် လၢအအိၣ်ဒီးနၤ မ့မ့ၢ်ဒၣ်ထဲလၢနဂီၢ်ဒၣ်နဲန့ၣ် အကတၢၢ်န့ၣ် ကမ့ၢ်တၢ်နးတၢ်ဖှီၣ်အံၤန့ၣ်လီၤ. လါစရူး လ့လ့ၣ်, အခီပညီန့ၣ်န့ၣ် စီၤလါစူး ဒ်ဒီးအဝဲန့ၣ် လ့ၤပာ်အီၤဝဲဒၣ်တၢ်လီၤစုလီၤပလ့ၤ လၢပှၤထူးပှၤတီၤတဂၤအစီနီၤခိၣ် လ့ၤအီၤန့ၣ်ဒီး အဝဲထွံၣ်ယဲန့ၣ်န့ၣ် ဟဲလ့ၤအမူလီၤ. အခီပညီန့ၣ် အခီကျဲးစၢးမၤဘျါစၢၤလီၤ. ထွံၣ်ဒီးမးကျဲးစၢးမၤဘျါစၢၤ, ဘၣ်ဆၣ်က့အီၤန့ၣ်ဒီး ပှၤထူးပှၤတီၤတပာ်သူၣ်ပာ်သး အဃိသတးန့ၣ်ဒီး တုၤမ့ၢ်စီၤလါစူးတဂၤသံဒီးအဝဲအံၤန့ၣ်န့ၣ် မူခိၣ်ကလုၢ်ယဲန့ၣ် စိာ်ထီၣ်ဆူပၢ်သးဘြၤဟၣ်သးနါပှၢ်အံၤန့ၣ်လီၤ. ထူးတီၤမ့ၢ်ဂီၤတၢၢ်နးဖှီၣ် လါစူး လ့ၤ အဝဲအံၤန့ၣ်န့ၣ် လီၤစုလီၤပလ့ၤထၢအီၤဝဲလီၤ. လ့ၤ အခီပညီ ပှၤအီၣ်တလၢာ်ဒီးပှၤလဲၤပာ်လီၤန့ၢ်အီၤဒီး အဝဲဒၣ်ဘၣ်အီၣ်ဝဲဒၣ်ဒ်န့ၣ်စ့ၢ်န့ၣ်လီၤ. လ့ၤလ့ၤ သံစိာ်ထီၣ် သံန့ၣ်ဒီး အဝဲအံၤန့ၣ်န့ၣ် မူခိၣ်ကလုၢ်ယဲစိာ်ထီၣ်ဆူ ပၢ်ဘြၤဟၣ်သးနါပှၢ်အံၤန့ၣ်လီၤ. အဝဲအံၤန့ၣ် မ့ၢ်ဒၣ်ဖဲအဆၢဖိ 19, အဆၢဖိ 19 ပတုၤလၢ 31 အံၤန့ၣ်လီၤ. ဒီးမတၤတဂၤထူးတီၤကူဝဲသူၣ်ဝဲလၢတၢ်လုၢ်တကူာ်ဒီးဖီဝါကစှၤ ဒီးမုၢ်လၢ်တၢ်ကိးမုၢ်နံၤမုၢ်နၤဒဲးဒိၣ်မးလီၤ. ဒီးပှၤဖိယာ်ဖိအိၣ်ဒီးအပူၤလီၢ်ဒီဂၤညါ, အမံၤစီၤလါစူးတဂၤန့ၣ် ပှၤပာ်လီၤဝဲလၢအကျဲးစၢးအခီၣ်ထံးလီၤ. ဒီးတၢ်မိၣ်အီၣ်အသးလၢတၢ်လီၤစုလီၤပလ့ၤလၢပှၤထူးတီၤအစီနီၤခိၣ်န့ၣ်လီၤ. ဒီးမ့မ့ၢ်ထွံၣ်တဖၣ် မ့မ့ၢ်ထွံၣ်တဖၣ် ဟဲလ့ၤအတၢ်ဆါအပူၤလီၢ်လီၤ. ဒီးတၢ်မၤအသးလၢပှၤဖှီၣ်ဖိယာ်ဖိတဂၤသံဝဲဒီးကလူးတဖၣ်စိာ်ထီၣ်ကွံာ်အီၤဆူစီၤအၤဘြၤဟၣ်အသးနါပှၢ်အပူၤလီၤ. ဒီးပှၤထူးတီၤန့ၣ် သံစ့ၢ်ကီးဝဲဒီးတၢ်ခူၣ်လီၤအီၤလီၤ. ဒီးဘၣ်တၢ်ဆိးကဲဆိး ဘၣ်တၢ်ဆိးကဲဆိးလီၤ ဒီးကျ့ထီၣ်အမဲာ်လၢပျုၤပူၤ, ဒီးထံၣ်ထီၣ်သကွံာ်စီၤအၤဘြၤဟၣ်, ဒီးစီၤလါစရူးအိၣ်လၢအသးနါပှၢ်အပူၤလီၤ. ဒီးကိးထီၣ်ဒီးစံးဝဲဒၣ်, ပၢ်အၤဘြၤဟၣ်ဧၢ, သူၣ်ကညီၤသးကညီၤစၢ်ယၤတက့ၢ်. ဒီးမၢစီၤလါစရူး ဘျၢလီၤအစုမုၢ်စိးနါလၢထံကျါ, ဒီးဟဲမၤခုၣ်လီၤယပျ့ၤတက့ၢ်. အဂ့ၢ်ဒ်အံၤ, ယဘၣ်တၢ်နးတၢ်ဖှီၣ်လၢမ့ၢ်လၢ်မ့ၢ်ကဲၤအပူၤအံၤလီၤ. ဒီးစီၤအၤဘြၤဟၣ်စံးဝဲဒၣ်, ဖိဧၢ, လၢနအိၣ်မူဒံးဒီးနဒိးတၢ်ဂ့ၤတဖၣ်, ဒီးဒ်န့ၣ်အသိးစီၤလါစရူးဒိးအတၢ်အၢတဖၣ်န့ၣ် သ့ၣ်နီၣ်ထီၣ်က့ၤ. မ့မ့ၢ်ခဲအံၤ, ခဲကနံၣ်အံၤ, အဝဲဒၣ်အိၣ်မုာ်ဖဲအံၤဒီးနဲဒၣ်အံၤ, နဘၣ်တၢ်နးတၢ်ဖှီၣ်လီၤ. ဒီးလၢတၢ်အံၤခဲလၢာ်အမဲာ်ညါဒီး လၢပဘၢၣ်စၢၤဒီးနဘၢၣ်စၢၤန့ၣ်, တၢ်ဆၢလီၤတဲာ်တူာ်ဖးလဲၢ်အိၣ်ဝဲလီၤ. မၤသးဒ်န့ၣ်ဒီး ပှၤဖဲအံၤမ့ၢ်မိၣ်လဲၤဃီၤအသးဆူသုအိၣ်ဒီးလဲၤဃီၤဝဲတသ့ဘၣ်, ဒီးပှၤလၢသုအိၣ်ဘၣ်ခီန့ၣ် မ့ၢ်မိၣ်ဟဲဃီၤအသးဆူပအိၣ်အံၤဒီးဟဲဃီၤဝဲတသ့ဘၣ်. ဒီးစံးဝဲဒၣ်, ပၢ်ဧၢ, မ့မ့ၢ်ဒ်န့ၣ်ဒီး ယဃ့ကညးနၤလၢ နကမၢယလဲၤဆူယပၢ်အဟံၣ်လီၤ. အဂ့ၢ်ဒ်အံၤ, ယဒီပုၢ်ဝဲၢ်အိၣ်ယဲၢ်ဂၤ ဒ်သိးအကအုၣ်အသးသပှၢ်ပှၢ်လၢအီၤ ဒ်သိးအသုတဟဲဆူတၢ်ဆိးကဲအလီၢ်ဖဲအံၤစ့ၢ်ကီးတဂ့ၤလီၤ. ဒီးစီၤအၤဘြၤဟၣ်စံးဘၣ်အီၤ, ပှၤတဖၣ်န့ၣ် အိၣ်ဒီးစီၤမိၤၡ့ဒီးဝံသ့ၣ်တဖၣ်လီၤ. မ်အဒိကနၣ်တၢ်လၢအီၤတက့ၢ်. ဒီးစံးဝဲဒၣ်, တမ့ၢ်ဘၣ်, ပၢ်အၤဘြၤဟၣ်ဧၢ, မ့မ့ၢ်ပှၤလၢအသံတဂၤမ့ၢ်ဂဲၤဆၢထၢၣ် ဒီးလဲၤဆူအအိၣ်ဒီးကပီၢ်ယၢ်လီၤက့ၤအသးလီၤ. ဒီးစံးဘၣ်အီၤ, မ့ၢ်တဒိကနၣ်တၢ်လၢ မ့ၢ်တဒိကနၣ်ဘၣ်တၢ်လၢစီၤမိၤၡ့ဒီးဝံသ့ၣ်တဖၣ်ဘၣ်ဒီး တၢ်လၢပှၤသံတဂၤမ့ၢ်ဂဲၤဆၢထၢၣ်နာ်သက့ဒီး တနာ်ဘၣ်ဝဲဘၣ်. အဃိသတးန့ၣ်န့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် အခီပညီတၢ်အိၣ်မူအလီၢ်ခံ, တၢ်လၢအအိၣ်အသးသ့ၣ်တဖၣ်အဂ့ၢ်အကျိၤ လၢစီၤအၤဘြၤဟၣ်ဒီးပှၤထူးပှၤတီၤခံဂၤ အတၢ်ကတိၤလိာ်သကိးအသးအံၤန့ၣ်လီၤ. ဒီးဖဲအံၤန့ၣ်ပထံၣ်ဘၣ်လၢ စီၤလါစရူး ဘၣ်ကီဘၣ်ခဲဘၣ်နးဘၣ်ဖှီၣ် အဝဲသ့ၣ်တူၢ်တၢ်လီၤ. ဘၣ်မနုၤဘၣ်ကီဘၣ်ခဲဘၣ်နးဘၣ်ဖှီၣ်လဲၣ်ဒ်ဒီး ပှၤတတဲအီၤ, ဘၣ်ဆၣ်က့အီၤန့ၣ်ဒီး social injustice ယဲန့ၣ်အိၣ်ဝဲဒၣ်, ပှၤထူးပှၤတီၤတဘျီဃီဒီး ထုးတီၤဝဲဒၣ်ဒိၣ်မးလီၤ. ဘၣ်သ့ၣ်သ့ၣ်ဒီး political injustice သ့ၣ်တဖၣ်စ့ၢ်ကီး ကအိၣ်လၢတၢ်သ့ၣ်တဖၣ်အဖီခိၣ်, အဃိသတးန့ၣ် တၢ်တတီတလိၤသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ် social injustice တၢ်အိၣ်မူအတၢ်တတီတလိၤသ့ၣ်တဖၣ် ဒီးပှၤလၢအအီၣ်ဆၢန့ၣ်အီၣ်တလၢာ်, ဒီးပှၤလၢအဖီၣ်ဆၢန့ၣ်န့ၣ်ဒီး ဖီၣ်တလၢာ်အီၤ, ဖီၣ်တလၢာ်, ဖီၣ်ဒၣ်တနဲနဲၣ် တနဲနဲၣ် တနဲနဲၣ် တနဲနဲၣ်, အဃိသတးန့ၣ်န့ၣ်ဒီး တုၤမ့ၢ်တၢ်သံဝံၤအလီၢ်ခံဒ်ဒီး အဝဲအံၤန့ၣ်န့ၣ် ပှၤခံဂၤအတၢ်တုၤအိၣ်အလီၢ်လီၤ. ဒီးတဂၤဒ်ဒီးတုၤအိၣ်လၢပၢ်အၤဘြၤဟၣ်အသးနါပှၢ်, ဒီးတၢ်တုၤဒ်ဒီးလဲၤတုၤဆူလရာ် မ့ၢ်လၢမ့ၢ်ကဲၤအလီၢ်အိၣ်ဝဲအလီၢ်လီၤ. ဒီးဖဲန့ၣ်ဒီး အဝဲဃ့ဝဲတၢ်သးကညီၤ လၢစီၤအၤဘြၤဟၣ်, ဒီးစီၤအၤဘြၤဟၣ်ဒီးကမၢလီၤစီၤလါစရူး ဒီးအဝဲဒၣ်အံၤန့ၣ်ဒီး စီၤလါစရူးအံၤန့ၣ်န့ၣ် ဟဲဝဲတသ့ဘၣ်, ပၢ်အၤဘြၤဟၣ်တမၢလီၤ ဘၣ်သ့ၣ်သ့ၣ်စီၤလါစရူးကသးအိၣ်သးကညီၤဘၣ်အီၤလီၤ. ဒီးဒ်န့ၣ်အသိးဒီး ကမၢလီၤဒ်သိးဒီး ကမၤခုၣ်လီၤအပျ့ၤ ဒီးတသ့အီၤတၢ်လီၢ်အိၣ်ယံၤဒိၣ်မးလီၤ. ဒီးဒ်န့ၣ်အသိးဒီး အဝဲကက့ၤဝဲ ဒီးကတဲဘၣ်က့ၤအဒီပုၢ်ဒီဝဲၢ်သ့ၣ်တဖၣ် တသ့အီၤဘၣ်. အဝဲန့ၣ်မ့ၢ်လၢ စီၤမိၤၡ့ဒီးဝံသ့ၣ်တဖၣ် အတၢ်မၤလိာ်မး, မ့ၢ်တဒိကနၣ်ဝဲ ပှၤသံတဂၤမ့ၢ်ဂဲၤဆၢထၢၣ်, ယတဲဘၣ်ဆၣ်က့ တမ့ၢ်လၢကနၣ် တၢ်လၢပှၤကညီန့ၣ် social injustice န့ၣ် အဝဲဒုးကဲထီၣ်ပသူၣ်ကိၢ်ပသးကိၢ်, ပသူၣ်ခံးပသးခံး, နမ့ၢ်ဘၣ်တၢ်စံၣ်ညီၣ်နီၢ်နီၢ်မး, နဘၣ်အိၣ်ဒီးတၢ်ကိၢ်တၢ်, နမ့ၢ်တအိၣ်ဒီးတၢ်ကိၢ်တၢ်ဂီၤဆၢန့ၣ် နဆိကမိၣ် နကျဲန့ၣ်ဘၣ်လီၤ, နကျဲန့ၣ်တီ, နကျဲန့ၣ်လိၤ, ပှၤဂၤအကျဲန့ၣ်တဘၣ်နီတဘျီ. အဃိသတးန့ၣ် အမုၢ်မဆါတၢ်အိၣ်သးတၢ်မၤအသးသ့ၣ်တဖၣ်အဖီခိၣ်န့ၣ်န့ၣ် ပှၤဆိကမိၣ်တၢ်ပှၤအကျဲဘၣ်တၢ်ကိးဒံကိးနီၢ်ဂၤဒဲး, ဒီးမၤတၢ်တတီတလိၤဒုးလီၤယၤလီၤအသး, ခီပညီန့ၣ် ကီၢ်အမဲရကၤစးဆိကမိၣ်အကျဲဘၣ်လီၤ, တရူးစးမ့ၢ် Russia စးမ့ၢ်ဆိကမိၣ်အကျဲဘၣ် ကူၣ်ထီၣ်ဖးလီၤ ကူၣ်ထီၣ်ဖးလီၤ, ဒီးအဝဲန့ၣ်ကတုၤတၢ်ဆူတၢ်ဟးဂီၤခဲလၢာ်ခဲဆ့လီၤ. ပှၤလၢအတူၢ်ဘၣ်တၢ်တဖု ပှၤလၢအတူၢ်ဘၣ်တၢ်တဖု လၢတၢ်တတီတလိၤအဃိသ့ၣ်တဖၣ်အံၤန့ၣ်န့ၣ် အဝဲသ့ၣ်တဖၣ်န့ၣ် ခီပညီန့ၣ်န့ၣ် ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်, အဝဲအံၤန့ၣ် ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်လၢ အကျဲးစၢးအိၣ်မူ လၢအဝဲပတူၢ်ဘၣ်တၢ်, ပဆိကမိၣ်လၢထံကီၢ် ကမၤဂ့ၤမၤဘျုးပှၤဒီး socialist ပမၤလိ, communist စးပမၤလိ, ဒီးဒ်တၢ်လီၤဘၣ်ပှၤအသိးဒီး ပဘၣ်လဲၤတိအီၤသိစးဝဲန့ၣ် ပလဲၤတိအီၤသိ, ဒီးဒ်န့ၣ်စးဘိယဲန့ၣ် တၢ်သ့ၣ်တဖၣ်ပဘၣ်ဟ့ၣ်တၢ်ဝန်ကျင်, အဝဲဆဲနဘၣ်မၤ ပပၢ်ပၢ် ဒီးတၢ်ပှ့ၤတၢ်ကလံၤဒိၣ် နကျဲးစၢးပှ့ၤအီၣ်ပှ့ၤအီလီၤ. ပှၤလၢအကမုၢ်ဖၠးနၢ်ဆဲဒီးသူၣ်ခုသးခုအီၤလီၤ. ဘၣ်ဆၣ်က့ဒ် အခီပညီနမၤသ့အသိးဒ်ဒီး နမၤလီၤ. တၢ်ဝဲဆဲန့ၣ်တမ့ၢ်တၢ်ကလီလၢပဂီၢ်, ဒ်ပမၤသ့အသိးပမၤ ပကျဲးစၢးအိၣ်မူ လၢတၢ်တီတၢ်လိၤ တၢ်သူၣ်ဂ့ၤသးဝါ ဒီးတၢ်သူၣ်စီသးဆှံ ဆၢဂ့ၤဆၢဝါ ပှၤသ့ၣ်တဖၣ်အပူၤန့ၣ်ဒီး တၢ်ဝဲတမ့ၢ်တၢ်ကလီဘၣ်. အဝဲန့ၣ်ကန့ၢ်က့ၤတၢ်ဘျုးတၢ်ဖှိၣ် လၢကစၢ်ယွၤအမဲာ်ညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, မၤသးဒ်သိးဒီးပကဂဲၤလိာ်လၢတၢ်မ့ၢ်တၢ်တီအဂီၢ်န့ၣ် တမ့ၢ်ပမူပဒါ ဘၣ်ဆၣ်က့န့ၣ်ကစၢ်ဧၢ, နီၣ်ထိၣ်အပျံၤလီၤဘၣ်ပှၤလၢအလီၢ်မုာ်လီၤ. ဒီးစီၤလါစရူးအဂီၢ် တၢ်အိၣ်မူ အတၢ်မ့ၢ်တၢ်သ့ၣ်တဖၣ်, ဒီးအဝဲကျဲးစၢးဒီးအိၣ်မူဝဲလီၤ. ဒီးဒ်န့ၣ်အသိးန့ၣ် ပှၤထူးပှၤတီၤတဂၤဆိကမိၣ်လီၤသးလၢ အတၢ်ထူးတၢ်တီၤတၢ်လၢတၢ်ပှဲၤလီၤ. ဘၣ်ဆၣ်က့န့ၣ်ဒီး တၢ်စံၣ်ညီၣ်လၢခံကတၢၢ်န့ၣ်အိၣ်ဝဲလီၤ. လၢတၢ်ကစၢ်ဧၢ, ဃ့ထီၣ်သးညီလၢနၤ လၢပဝဲခဲလၢာ် ပကမၤလိက့ၤပကျဲ မုၢ်ကျဲဘိသ့ၣ်တဖၣ်, ဒီးပကအိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤလိာ်သး, ဒီးတၢ်တတီတလိၤ social injustice သ့ၣ်တဖၣ်, political injustice သ့ၣ်တဖၣ်, ဒီး economic injustice သ့ၣ်တဖၣ်, relationship တၢ်ရ့လိာ်မုာ်အတၢ်တတီတလိၤသ့ၣ်တဖၣ်ခဲလၢာ်န့ၣ် ကဟးမုၢ်ဟါမၢ်မၤကွံာ်ဝဲ, ဒီးကအိၣ်မူဒ်ဒီပုၢ်ဒီဝဲၢ်အသိး အဲၣ်လိာ်ကွံလိာ်အသး, ဒီးထံကီၢ်တဘ့ၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအပူၤန့ၣ် ကစၢ်ယွၤကထုးထီၣ်ကွံာ်ပှၤလၢတၢ်တတီတလိၤသ့ၣ်တဖၣ်ဒီး ပကအိၣ်မူဘၣ်က့ၤ လၢခရံာ်အတၢ်သးခုကစီၣ်လၢတၢ်တီတၢ်လိၤ တၢ်အုၣ်က့ၤခီၣ်က့ၤ တၢ်မူအထူအယိာ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမံၤ ဆူ ကဲက့ၤ